ကဲ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. အသီတဘျီတနံၤညါအံၤ လၢလါမၤရှး 21 သီ, 2026 န့ၣ်လီၤ. ဒီးပကတဲလိာ်သးတၢ်ဂ့ၢ်ခိၣ်တီတခါလၢအလိၤလိၤဝဲဒၣ်လၢ တၢ်ဂုာ်ကျဲးစၢးအိးထီၣ်က့ၤဝဲဒၣ် Hormuz Strait နီၤ, ထံဒ့စ့လၢ Hormuz လၢဘၣ်တၢ်မၤတံာ်တာ်အီၤလၢ Iran န့ၣ်လီၤ. Iran IRGC သုးသ့ၣ်တဖၣ်န့ၣ်အဃိသတးန့ၣ်လီၤ. ခဲခဲဒ်သိးပသ့ၣ်ညါနီၤ ဟီၣ်ကီၢ်ချၢဒီတဖျၢၣ် ပကွၢ်ဆၢၣ်မဲာ်ဝဲဒၣ်ဒီး လီၤဆီဒၣ်တၢ်သိမ့ၢ်ဂ့ၤ gas မ့ၢ်ဂ့ၤ အပှ့ၤထီၣ် ဒီးတကးဒံးဘၣ်တၢ်လီၢ်တနီၤနီၤန့ၣ် တအိၣ်လၢၤဘၣ်စ့ၢ်ကီးန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး ဖဲဖဲပကတဲလိာ်သးနီၤ ပမုၢ်ကီးနီၤ, ယပာ်လီၤယသးလၢတဟါညါ ယကတဲတၢ်ကစီၣ်ခံဘိတုၤလၢအချုးမးနီၤ, ယကတီၤဃာ်ဝဲဒၣ်လံ အိၣ်ဒီးယကဘၣ်ဆ့ၣ်နီၤတဲက့ၤလီၤ. ဖဲမဟါကတနံၤ ယတဲဝံၤလီၤ ယဆိကမိၣ်ယကသးကတဲဒီးအသီတဘိ ခီဖျိသးလၢယတချုးဘၣ်, ဘၣ်မနုၤလဲၣ်တမူတကိးသ့ၣ်အဝဲ ခဲခဲအံၤန့ၣ်နီၤ လါမၤရှး 21 သီ လၢယအိၣ်တုၤဖဲလါမၤရှးသီ 30 အဆၢခံကတၢၢ်န့ၣ် ယ move မးနီၤ ဘၣ်လၢယပျီ, အဃိသတးန့ၣ်ဒီး ဘၣ်ပျီတခီခီ ဘၣ်ကွၢ်တၢ်ကစီၣ်ခီခီဒီး ဘၣ်တဲတခီခီ တဘျီတခီၣ်ဒီးကလီၤမၢ်ဘၣ်ဖုးဒီးကအိၣ်ဝဲဒၣ်, တဘျီတခီၣ်ဒီးခံဘိတချုးဘၣ် whatever နီၤ ယသ့ၣ်ညါလၢတၢ်ကစီၣ်တအိၣ်ဒီဒူၣ်ညါလၢယကဘၣ်တဲ, ဘၣ်ဆၣ်သနာ်က့ဒီးလၢတၢ်အိၣ်သးဖီခိၣ်မးနီၤ သနာ်က့ယဂုာ်ကျဲးစၢးဝဲဒၣ်အဂ့ၤကတၢၢ်မးနီၤ, ဒီးဖဲဖဲအံၤန့ၣ် အဝဲ ပကတဲဘၣ်ဃးဝဲဒၣ် တၢ်ဂ့ၢ်သၢထံၣ်လၢ အမဲရကၤဒီးအံၣ်စရ့လး plan ဝဲဒၣ်, plan စံးတၢ်န့ၣ် အတတဲဝဲဒၣ် 100% လၢ ကမၤဝဲ ဒီးအ detail အက့ၢ်အဂီၤလီၤတံၢ်လီၤဆဲးလၢကမၤဝဲ ပုံစံ ဒ်လဲၣ်ဘၣ်. ဘၣ်မနုၤလဲၣ် Donald Trump like to surprise people နီၤ, Donald Trump န့ၣ် အဝဲ အမၤ surprise ပှၤကညီမုာ်မးနီၤ, ကဲ နသုကွၢ်လၢတၢ်ကစီၣ်ဖီခိၣ်ဒီးကွၢ်လၢတၢ်ဟူးတၢ်ဂဲၤဖီခိၣ် နသုခးမးအီၤ, ဒီးအအိၣ်တ့ၢ်တကျၢၤန့ၣ် ဟီဒီးပာ်က့ၤလၢ surprise လၢအိၣ်ခိးကွၢ်တုၤလၢအကဲထီၣ်ဝံၤမးမးနီၤ, ဘၣ်မနုၤပှၤတတဲဆိဝဲဒၣ်ခဲလၢာ်ခဲဆ့ဘၣ် တၢ်လၢတၢ်ဒုးတၢ်ယၤန့ၣ် သနာ်က့န့ၣ် အတၢ်ရဲၣ်တၢ်ကျဲၤအိၣ်ဝဲဒၣ်သၢခါ ဆှၢဃီၤဝဲဒၣ်သုးလၢ သုးထံနီၤ, သုးထံသုးကလံၤလၢအဝဲ သုးဘူးဃီၤအသးဒီး Hormuz လၢကအိးထီၣ်က့ၤဝဲဒၣ် Hormuz Strait နီၣ်ဂံၢ်တၢ, နီၣ်ဂံၢ်ခံ ကဟံးန့ၢ်ဝဲဒၣ်ကသ့န့ၢ်ဝဲဒၣ် ကီးခး, ကီးခးလၢပတဲန့ၣ်လိာ်သး ကီးတဘ့ၣ်လၢ Iran ပာ်ဃာ်ဝဲဒၣ်သိ ဒၢတဖျၢၣ်ဖျၢၣ်ဖျၢၣ်ဖးဒိၣ်ကံဒီးတီထီၣ်တီလီၤဝဲဒၣ်လၢဆါညီနုၢ်ဝဲသ့ၣ်တဖၣ်န့ၣ် 85% 90% အမဲရကၤကသ့စ့ၢ်ကီးဝဲဒၣ်, ပမ့ၢ်တဲလၢသ့န့ၣ် ဘၣ်ဝဲနုာ်လီၤလၢခီၣ်နီၤ, ဒီးသၢခါတခါ အံၣ်စရ့လးအမဲရကၤအိၣ်ဒီးတၢ်ရဲၣ်တၢ်ကျဲၤလၢ ကသ့ဝဲဒၣ် က seize ဝဲဘၣ် ပမ့ၢ်တဲလၢ seize န့ၣ်သ့လီၤမးနီၤ, အက seize ဝဲဒၣ် Iran အ nuclear uranium တၢ်လီၢ်လၢကိးဝဲဒၣ်လၢ Natanz ခးလံ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢအံၣ်စရ့လးခးဝဲဒၣ်ကျၢၤသး, ဒီး Natanz nuclear facility န့ၣ် ကၠီၤစူၤဝဲဒၣ်ဒီး Tehran Iran ဝ့ၢ်ခိၣ်န့ၣ် ကံလိ300 ဘျဲၣ်ဖဲန့ၣ်တစဲးဖိ ဒီးညီတညီ ကမၤကလဲၣ်ဒီး အိၣ်လၢနနၤယၤ ပဘၣ်အိၣ်ခိးတၢ် surprise ခါန့ၣ်လီၤမးနီၤ, အဝဲဒၣ်သနာ်က့ဒီး အဝဲပှဲၤကစၢ် ဘၣ်မနုၤဃိလဲၣ် အံၣ်စရ့လးတဲဆိပှၤစၢၤဝဲဒၣ်လံ အမဲရကၤမ့ၢ်ဂ့ၤ Iran မ့ၢ်ဂ့ၤ ဆူမဲာ်ညါတအါသီဘၣ် တအါနွံဘၣ်န့ၣ် ပှဲၤကစၢ်ဝဲဒၣ်န့ၣ်လီၤ. အဃိန့ၣ်နၤယၤ ပှၤအိၣ်လၢပကဘၣ်အိၣ်ခိးကွၢ်ထွဲဝဲဒၣ်ခံန့ၣ်လီၤ. ကဲဒ်လဲၣ်ဒ်လဲၣ်ဂ့ၤန့ၣ် ယကဒုးနဲၣ်သုဆိတၢ်ဂ့ၢ် တၢ်ဂ့ၢ်ခိၣ်တီဖဲအံၤနီၤ အဝဲဘၣ်ဃးလၢ Trump တဲဝဲဒၣ်လၢ considering winding down မးနီၤ ပကတဲအသး winding down ခဲကအု ဒီးအဝဲတခါအံၤလၢ president အဝဲဒၣ် president Donald Trump တဲဘၣ်ဃးလၢ winding down အတၢ်ဂ့ၢ်န့ၣ် ဒီးဖဲဖဲန့ၣ်လၢအဝဲ တၢ်တခါန့ၣ် Iran missile နီၤ ခးဝဲဒၣ်အမဲရကၤဒီး အဲကလံး အကီၢ် အကဲ military base တတီၤအဂ့ၢ်န့ၣ် ယကတဲလၢတၢ်ကစီၣ်ခံဘိတဘိ ဒီးဖဲဖဲအံၤန့ၣ် US န့ၣ် ဆှၢလီၤဝဲဒၣ်အသုး 250 Marine နီၤ သုးထံ sorry 250 လဲၣ် sorry 2500 Marine နီၤ လၢအဝဲဒၣ်ဘၣ်ဃးလၢ ground option နီၤ မ့ၢ်တဲ ground option န့ၣ် နုာ်လီၤလၢခီၣ်မးနီၤ ဒီးအဝဲအံၤနီၤ ခဲခဲအံၤလၢတၢ်ဒုးတၢ်ယၤအဖီမုၢ်န့ၣ် အဝဲအံၤ ဒီးဒ်လဲၣ်ဒ်လဲၣ်ဖဲန့ၣ် Trump န့ၣ် ကိးဝဲဒၣ်အသိၣ်အမှံၤန့ၣ်လၢ coward န့ၣ်လီၤ. ဒီးခဲခဲန့ၣ် Trump န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဖးနးညါ လၢတၢ်ဆီၣ်သနံးကပၤကပၤလၢတၢ်ဒုးန့ၣ် ပတဲန့ၣ် မ့ၢ်ကဝံၤက့လဲၣ် ကဝံၤအပိၢ်စၢ်ကလဲၣ် ကမၤတၢ်ပိၢ်စၢ်ကလဲၣ် မ့ၢ်သုးကပှ့ၤထီၣ်အသိၣ်ဘူးလီၤ ဒီးတၢ်ဘံဘူအီထီၣ်ဒီးအဝဲဒီးသိၣ်ဒီးမှံၤတဃူတဃီၤသ့ၣ်တဖၣ်န့ၣ်ဒီး တဲာ်ညံတဲာ်ညံလိာ်သး ပာ်ဒ့ၣ်ပာ်ကမၣ်ဖဲန့ၣ် ဒုၣ်ဒါအီၤဒုးခးလဲၤကိလီၤမးနီၤ အဝဲတခါ ကဲ ယကက့ၤဝဲဒၣ်ဖဲတစဲးဖိလၢ Donald Trump တဲဝဲဒၣ်လၢ consider နီၤ အဝဲတဲဘၣ်ဃးလၢ winding down န့ၣ် မ့ၢ်ဒ်သိးလၢမဟါကအု ယတဲဝဲဒၣ် တၢ်ကစီၣ်အပူၤကွံာ်တသီခံသီနီၤ အမဲရကၤထုးဝဲဒၣ်အကဘီထံဖးဒိၣ်ဒ်သိးလၢပတဲဝဲဒၣ် USS လၢ strike တၢ်လၢအဝဲဒၣ်ကဘီယူၤသ့ၣ်တဖၣ်န့ၣ်လၢ Abraham Lincoln မ့ၢ်ဂ့ၤ အဝဲဒၣ် Gerald Ford မ့ၢ်ဂ့ၤန့ၣ် စးထီၣ်ဂုာ်ဝဲဒၣ်ခံန့ၣ် ပှၤတရၢန့ၣ်လၢ အဝဲပှၤတရၢန့ၣ် အပတီၢ်ဟီဒ်န့ၣ် မၤဝဲဒၣ်အမူအဒါဝံၤလံ. အဃိသတးဒီး မ့ၢ်ဝဲဒၣ်တၢ်မၤနၢၤတခါလၢအမဲရကၤ claim ဝဲဒၣ် အတလိၣ်လၢၤဘၣ် ပှၤသ့ၣ်တဖၣ်အဂီၢ်န့ၣ် တလိၣ်လၢၤဘၣ် ဘၣ်မ့ၢ်ပှၤတရၢန့ၣ် တၢတၢတဖှဲးလၢအလဲၤန့ၣ် အဝဲသ့ၣ် air strike မ့ၢ်နီၤ တၢ်လၢ air strike ကဲ ဒ်သိးပတဲန့ၣ် 60မျါ 180မျါ ခးဟးဂီၤဝဲဒၣ် သုးတၢ်လီၢ် ခးဟးဂီၤဝဲဒၣ် မျိာ်တၢ်လီၢ် ခးဟးဂီၤဝဲဒၣ် drone တၢ်လီၢ်ဒီး ဒ်သိးလၢ Donald Trump တဲဝဲဒၣ်န့ၣ် အဝဲတၢတၢတပတီၢ်န့ၣ် မ့ၢ်ဝဲဒၣ်တၢ်မၤနၢၤလံ ဒီးအဝဲသ့ၣ်အဂီၢ်န့ၣ် တၢ်မၤနၢၤဝံၤလံအဃိန့ၣ် အတၢ်မၤဝံၤလံ ဒီးခဲအံၤန့ၣ် တၢ်မၤန့ၣ် ပမ့ၢ်တဲလၢ wind down န့ၣ် ဂုၤခံကယီကယီနီၤ ဂုၤခံကယီကယီစံးတၢ်န့ၣ် တမ့ၢ်လၢဂုၤခံဟးထီၣ်ကွံာ် ကၢထီၣ်ခံဒီးက့ၤတမ့ၢ်ဘၣ်နီၤ အဟဲဒံး ဒ်သိးပတဲန့ၣ် အဝဲဒၣ် ပှၤလၢအဝဲဆိကမိၣ်ခးမါဒီးခးမါလီၤ. ဘၣ်မနုၤလဲၣ် Donald Trump အအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢခဲက့ၤဒီး တၢ်ကစီၣ်ပူၤန့ၣ်က့ၤ အဟဲလီၤ ဒ်သိးပတဲန့ၣ် မကဘဒုးလိာ်သးတၢ်ဂ့ၢ်ခိၣ်တီအသိးန့ၣ်မ့ၢ်နီၤ. ဒီးတၢ်လၢ wind down န့ၣ် ဂုၤခံကယီကယီ ဘၣ်မနုၤလၢဘၣ်ဂုၤခံလဲၣ် USS ကဘီသ့ၣ်တဖၣ်န့ၣ် မၤလီၤစှၤဝဲဒၣ်န့ၣ် ခီဖျိသးလၢ ပှၤတရၢန့ၣ် အဂီၢ်န့ၣ် တၢတပတီၢ်န့ၣ် မၤမူဒါဝံၤလံ. ဒီးခံပတီၢ်တပတီၢ်န့ၣ် လၢအဝဲသ့ၣ်ခံန့ၣ် ဘၣ်ဃးလၢ ground မ့ၢ်နီၤ ကလီၤဝဲဒၣ်လၢခီၣ်ကျဲလၢကယီၢ်လီၤဝဲဒၣ်လၢ boat အဂီၢ်န့ၣ် ကဘၣ်သူဝဲဒၣ်သုးလၢအဂၤတဖုနီၤ ဒ်သိးပတဲလၢမဟါက USS တရၢန့ၣ် တန့ၢ်လၢၤဘၣ်. ဒီး USS လၢအဂၤတဖုဒီးသုးထံ Marine သ့ၣ်တဖၣ်န့ၣ် ကဘၣ်စးထီၣ်မၤဝဲဒၣ်အမူဒါအဃိသတးန့ၣ်ဒီး ကဟဲဝဲဒၣ်လၢလီၢ်ခံတပတီၢ်န့ၣ်လီၤ. တၢတပတီၢ်တၢ်မၤနၢၤန့ၣ် air strike န့ၣ်ဝံၤလံ. ခံပတီၢ်တပတီၢ်န့ၣ် ကဘၣ်နုာ်လီၤလၢခီၣ်န့ၣ် ကဘၣ်ဆှၢလီၤဝဲဒၣ်ပှၤလၢအမၤတၢ်ဒုး special force လၢ Marine သ့ၣ်တဖၣ်န့ၣ် လၢကဘၣ်နုာ်ဝဲဒၣ်လၢထံလီၤထီၣ်ဝဲဒၣ်လၢခိသ့ၣ်တဖၣ်န့ၣ်အဂီၢ်န့ၣ်လီၤ. အအံၤတခါလၢ တၢ်ဂုာ်ကျဲးစၢးဒ်သိးလၢကအိးထီၣ်က့ၤဝဲဒၣ် Hormuz ထံဒ့စ့ တၢ်မၤတံာ်တာ်ဝဲဒၣ်သိကျဲထံကျဲ ဒီးခံခါတခါ တၢ်ကဝၢ်နုာ်သ့ဝဲစ့ၢ်ကီးဝဲဒၣ်ကိးခးတဘ့ၣ်လၢပတဲဝဲဒၣ် လၢအအိၣ်ဝဲဒၣ်လၢအံၤတၢ်ခါအံၤမ့ၢ်နီၤ အကဒုးနဲၣ်သုစဲး ဒီးယတၢ်ခါဃၢၤတၢ်လီၤ မ့ၢ် ယ internet တမၤတၢ်ဘၣ် ကဲ အဝဲအံၤနီၤ အဝဲအံၤလၢ ကိးတဘ့ၣ်အံၤလၢပတဲဝဲဒၣ်န့ၣ်အံၤ Iran ပာ်ဝဲဒၣ်သိလီၢ်ကျဲတဘိဘိဘိ ဒီးလၢမဟါကအမဲရကၤခးန့ၣ် တမ့ၢ်အခးဝဲဒၣ်ဘၣ်တရၢဖးခဲဒၢ မ့ၢ်တဲန့ၣ် ခးဆ့ဆီးလၢကပိာ်ကပၤဒ်သိးလၢဆ့ဆီးပိၢ်စၢ်မ့ၢ်နီၤ ဒီးဆ့ဆီးလၢန့ၣ်ဒိၣ်ကၠိလဲၤမၠီတလဲၤမၠီဘၣ်နီၤ လၢဒိၣ်နာ်က့န့ၣ် ကတီၤသးစ့ၢ်ကီးန့ၣ်လီၤ လၢဒိၣ်န့ၣ်မၤဒၣ် တၢ်ဒုးတမျးလၢထံ တၢ်ဒုးလၢပတဲဝဲဒၣ်တၢ်ဒုးကလဲၣ် တၢ်ဒုး ပျီကၠါယတမံၤမ့ၢ်နီၤ အဝဲမၤဝဲဒၣ်လၢထံတခီပၤန့ၣ် အံၤတခါနီၤ ဘျီဒ်န့ၣ် ယကက့ၤကဒါလၢအံၤ ဒီးယကဒုးနဲၣ်သုတၢ်ဂ့ၢ်ခိၣ်တီတစဲးဖိ အဃိန့ၣ်န့ၣ် အဝဲဘၣ်ဃးဝဲဒၣ်လၢ Strait of Hormuz န့ၣ် would have to be great by the nation who be ခီပညီ US wasn't one of them အနီၢ်ကီၢ်န့ၣ်နီၤ Strait of Hormuz ပကတဲမးလၢခဲ ထံဒ့စ့လၢ Strait Hormuz တခါန့ၣ်န့ၣ် ဒုးအိၣ်ထီၣ်ဝဲတၢ်ဂ့ၢ်ကီသ့ၣ်မတၤသ့ၣ်န့ၣ် လၢအမဲရကၤန့ၣ် တဲဝဲဒၣ်လၢအတမ့ၢ်ပတၢ်ဂ့ၢ်ကီဘၣ် အတမ့ၢ်ပတၢ်ဂ့ၢ်ကီဘၣ်ဒီး ပတသူအါအါဘၣ် ပမ့ၢ်တဲန့ၣ်မ့ၢ်နီၤ ပှၤလၢအသူန့ၣ် ကဲမုၢ်ထီၣ်လဲၤလၢ Euro, Euro လဲၤလၢမုၢ်ထီၣ် ဘျီဒ်န့ၣ် မုၢ်ထီၣ်ခၢၣ်သး Asia တၢ်သ့ၣ်တဖၣ်နီၤ အဃိန့ၣ်န့ၣ် ကဲခဲခဲန့ၣ် ပကတဲန့ၢ်လိာ်သးလၢ လၢတၢ်ဒုးတဝံၤဒံးဘၣ်သးန့ၣ် air strike အဖှဲးန့ၣ် မၤဝံၤလံ ဒီးစးထီၣ်ဂုာ်ခံလံ ဒီးကစးထီၣ်ဟဲဒီးဝဲဒၣ်လၢကထီၣ်ဝဲဒၣ်လၢ ထံလဲၤဝဲဒၣ်ဆူခိန့ၣ် စးထီၣ်ဟဲဝဲဒၣ်လၢကျဲကတံာ်တာ်ဝဲဒၣ်စှၤနွံ ဒ်သိးပတဲအိၣ်ဝဲဒၣ်လၢကိး Okinawa လၢပကိးဝဲဒၣ် Tripoli န့ၣ် ဟဲလီၤလံတတုၤဒံးဘၣ် ဒီးကဘၣ်ဝဲဒၣ်လၢအနွံ ဒီးခဲခဲန့ၣ် အမဲရကၤစးထီၣ်ဆှၢလီၤကဒီးဝဲဒၣ်လၢအဝဲ California ဟဲလီၤဝဲဒၣ်လၢ အမဲရကၤကီၢ်ဒၣ်ဒီးန့ၣ်က့န့ၣ် ကတံာ်တာ်ဝဲဒၣ်စှၤနွံ ဒီးအဝဲသ့ၣ်ကတိၤကီၢ်လီၤသးဝဲတၢ်လီၢ်ဖဲန့ၣ်ဒီး ကစးထီၣ်မၤဝဲဒၣ်အမူဒါန့ၣ်လီၤ active ဝဲဒၣ်ဖဲန့ၣ်လီၤ. ဒီးဖဲဖဲအံၤန့ၣ် တၢ်ဒုးန့ၣ် တဝံၤဒံးဘၣ်သး ကဲတၢပတီၢ်ဝံၤလံ air strike ခံပတီၢ်ကဘၣ်မၤနုၤလၢခီၣ်ဒီး သၢပတီၢ်ကဘၣ် seize ဝဲဒၣ် US ကဘၣ် seize ဝဲဒၣ် ကဘၣ်သ့န့ၢ်ကဒီးဝဲဒၣ် Iran nuclear သ့ၣ်တဖၣ်န့ၣ်အဃိန့ၣ်ဒီး တၢ်ဒုးန့ၣ် အခီပညီန့ၣ် တဝံၤဒံးဘၣ်. တၢ်မၤနၢၤစံးတၢ်န့ၣ် the whole war is won တမ့ၢ်ဘၣ်နီၤ တၢ်ဒုးခဲလၢာ်န့ၣ်ဝံၤတမ့ၢ်ဘၣ် ကဲတပတီၢ်န့ၣ်ဝံၤလံ ခံပတီၢ်န့ၣ်တဝံၤဒံးဘၣ် အိၣ်ဒံးသၢပတီၢ် အတၢ်န့ၣ်ကအိၣ်ဝဲဒၣ်တဘျုးပတီၢ်ဒီးအပိၢ်စၢ်န့ၣ်မ့ၢ် အခီပညီန့ၣ် မၤတဘျီညါဘၣ်မၤတုၤလၢအဃၣ်သံလီၤ ဒ်သိးပတဲန့ၣ်မ့ၢ်နီၤ မၤတကိးလၢဖးဖီန့ၣ် သိၣ်မှံၤတအဲၣ်စ့ၢ်ကီးဘၣ်နီၤ မၤတကိးလၢဖးဖီန့ၣ် ကရၢၢ်ခံက့ၤဝဲပအိၣ်လၢခံပတီၢ်နၤ အဃိန့ၣ် မၤလံဘျီန့ၣ်လီၤဆီလၢၤဘၣ် မၤဘၣ်လံန့ၣ် မၤက့လၢာ်ဒ်န့ၣ် ဃ့ထီၣ်နီၤ အဃိန့ၣ်န့ၣ် Pete Hegseth Pentagon န့ၣ် တီၣ်ထီၣ်ဝဲဒၣ်က့အကဘီ200 လၢကဆဲးမၤဝဲဒၣ်တၢ်ဒုးအဂီၢ်န့ၣ်လီၤ. တၢ်တဝံၤဒံးမ့ၢ်ဧါ တဝံၤလီၤနဘၣ်မၤ အဃိန့ၣ် တမၤလိၣ်က့ဒီး အဃိန့ၣ် တီၣ်ထီၣ်ဒီးဝဲဒၣ်က့န့ၣ်လီၤ. ဒီးအဝဲအံၤလၢ conflict န့ၣ် တၢ်သဘံၣ်သဘုၣ်တၢ်ဒုးတၢ်ယၤန့ၣ် ဆဲးလဲၤအသးဒ် ဒီးတမ့ၢ်ဝဲဒၣ် ပကတဲလၢ de-escalate မး ကလီၤစှၤကလီၤကယၤတမ့ၢ်ဒံးဘၣ် အဖိမုၣ်ခဲခဲန့ၣ် ဆဲးလဲၤဒံးအသး ဒီးကဆူၣ်တပျၢ်ပျၢ် ကစၢ်လီၤပျၢ်ပျၢ်ဒီး ကဆူၣ်ပျၢ်ပျၢ်ဒီး အဝဲကလဲၤဒံးအသးတပျၢ်ဒံးလၢတၢ်အိၣ်သးအဖီခိၣ်အံၤမ့ၢ်နီၤ အဝဲအံၤတခါ အဃိသတးန့ၣ်ဒီး ပထံၣ်ဘၣ်ဝဲဒၣ်လၢ US send ဝဲဒၣ် another နီၤ 2500 Marine ground ambush ဒ်သိးပတဲန့ၣ်နီၤ ကအိးထီၣ်က့ၤဝဲဒၣ်ကဂုာ်ကျဲးစၢး အိးထီၣ်က့ၤဝဲဒၣ်ထံဒ့စ့တခါန့ၣ် ဘၣ်အိၣ်လၢထံဒ့စ့န့ၣ် မ့ၢ်တအိးထီၣ်ဘၣ် ထံဒ့စ့န့ၣ် မ့ၢ်တအိးထီၣ်ဘၣ်သမးန့ၣ် အဝဲ တၢ်ပှ့ၤတၢ်ဆါသိကလံၤန့ၣ် မ့ၢ်တကိညၢ်လီၤဘၣ်န့ၣ် အဝဲဒၣ် အမဲရကၤနာ်က့န့ၣ် ဘၣ်တၢ်ဒူအီၤ ဘၣ်တၢ်တဲအီၤ ဘၣ်တၢ်ဆီၣ်သနံးအီၤစ့ၢ်ကီး အဃိန့ၣ် ဒ်သိးပတဲန့ၣ် ပာ်တ့ၢ်တသ့ဘၣ် ကဘၣ်ဘှါရှဲ အဃိဒီး ခဲခဲန့ၣ် တဲဝဲဒၣ် around လၢအမဲရကၤသုးဟဲထီၣ်ဝဲဒၣ်လၢ Okinawa လၢဖုခီၣ်န့ၣ် 2500 သုး, ဒီးကဘီဒီးကဘီ အဝဲဒၣ် ကဘီသုးခးတၢ်, ဒီးဟဲလီၤကဒီးဝဲဒၣ်လၢအမဲရကၤန့ၣ်ခံဘ့ၣ်, ဒီးခဲလၢာ်ခဲဆ့န့ၣ် ပာ်ဖှိၣ်ဝဲဒၣ် Marine သုးန့ၣ် လၢကတီၤသးခဲန့ၣ် 5000 ဘျဲၣ်မ့ၢ်နီၤ, 5000 ဘျဲၣ်ဒီးကဘီဒုးတၢ်ကဘီခးတၢ်သ့ၣ်တဖၣ်န့ၣ် ဟဲလီၤဝဲဒၣ်လၢကျဲလံန့ၣ်လီၤ. ဒီးအဝဲတၢ်ရဲၣ်တၢ်ကျဲၤအိၣ်ဝဲဒၣ်မ့ၢ်နီၤ သမူသကိးသ့ၣ် တၢ်ရဲၣ်တၢ်ကျဲၤမ့ၢ်တအိၣ်တလဲၤလီၤဂီၤတၢ်ဆၢကတီၢ်ဘၣ်, တမ့ၢ်လၢတဲဆီဘၣ် ဒီးတဲနီၢ်ကီၢ်မၤနီၢ်ကီၢ်ဒီး ပကကွၢ်ဒီးလၢမၤတထံၣ်, ဘၣ်မနုၤလဲၣ်တၢ်နုာ်လီၤလၢခီၣ်ကျဲန့ၣ် အမဲရကၤလဲၤမၤတၢ်ဒုးလၢ Middle East န့ၣ် တၢ်ဒိတၢ်တဲာ်အိၣ်ဝဲဒၣ်ဒီး အဘူးတၢ် Vietnam မ့ၢ်ဂ့ၤလၢညါ Vietnam ကလံၤစိးကလံၤထံးတၢ်ဒုးန့ၣ်ဧါ sorry ဖဲအဖီခိၣ်န့ၣ် တၢ်နုာ်လီၤလၢခီၣ်ကျဲန့ၣ် အလီၤဂာ်ဒ်သိးလၢ suicide mission, ပမ့ၢ်တဲဝဲဒၣ် suicide mission န့ၣ် အဒ်သိးလၢ အလီၤဘၣ်ယိၣ်ဒိၣ်မး, ဒီးတမ့ၢ်လၢ Donald Trump တသ့ၣ်ညါမ့ၢ်ဘၣ် အသ့ၣ်ညါဝဲ, ဒီးလၢအခီၣ်ထံးန့ၣ် အဝဲတဲဝဲဒၣ်လံနီၤ မ့ၢ်ဘၣ်ဃးလၢတၢ်နုာ်လီၤဝဲဒၣ်လၢခီၣ်ဒုးတမၤဘၣ် တမၤဘၣ် တပျဲလီၤသုးဘၣ်နီၤ တမၤသးဒ်သိး Afghanistan တၢ်ဒုး တမၤသးဒ်သိး Iraq တၢ်ဒုးဘၣ် never ever လီၤမ့ၢ်နီၤ ဒီးတမၤတမၤခဲခဲအံၤန့ၣ် စးထီၣ်လံနီၤ ဒ်သိးပတဲန့ၣ် တၢ်ဒုးပလဲၤတဒုးန့ၣ် အကတၢၢ်န့ၣ် ကဘၣ်ပာ်လၢခီၣ်လီၤ ခီၣ်မ့ၢ်တပာ်ဘၣ်န့ၣ် တၢ်ဒုးန့ၣ်အဝံၤဘၣ်. အဝဲတဝံၤဘၣ်စံးဒၣ်န့ၣ် အတတုၤဝဲဒၣ်လၢတၢ်ပညိၣ်ဘၣ် ဒ်သိးလၢအပညိၣ်ဝဲဒၣ်အသိးန့ၣ် အတန့ၢ်ဘၣ်. ဒီးဖဲဖဲအံၤန့ၣ် ကလူၤလီၤဝဲဒၣ်လၢခီၣ်န့ၣ် တၢ်ရဲၣ်တၢ်ကျဲၤအိၣ်လီၤတံၢ်လီၤဆဲးလံ. အဖီခိၣ်န့ၣ်ဒီး ပဘၣ်အိၣ်ခိးကွၢ်န့ၣ်နီၤ သမူသကိးနီၤ ကလဲၤထီၣ်ဝဲဒၣ်လၢကီးတဖျၢၣ်န့ၣ်အဖီခိၣ် ဒီးကလဲၤဝဲနုာ်လီၤဝဲဒၣ်ဆူအဝဲ ကလဲၤဘူးအသးဒီး Hormuz Strait ဒီးဂုာ်ကျဲးစၢး ဒီးအဝဲသ့ၣ်တၢ်ရဲၣ်ကျဲၤအိၣ်ဝဲဒၣ်လၢကထီၣ်ဝဲဒၣ်လၢအဝဲဒၣ် Iran အကီးခိၣ် ကထီၣ်ဝဲဒၣ်လၢ Iran အထံကီၢ်ခိၣ်ဒီးကလူၤဖီၣ်ဝဲဒၣ် ခးမနီၤ ခးဒုးဝဲဒီးကဖီၣ်ဝဲဒၣ် IRGC သုးတဖၣ်န့ၣ်စ့ၢ်ကီး ဒ်သိးလၢကဘၣ်အိးဟိထီၣ်ဝဲဒၣ် ထံဒ့စ့ဂၤန့ၣ် ကသ့အဂီၢ်န့ၣ်မ့ၢ်နီၤ. အအံၤန့ၣ် တၢ်တစဲးဖိလၢထံဒ့စ့အကံလိ 20 ဘျဲၣ် 30 လီၤနီၤ လၢမၤတံာ်တာ်ဝဲဒၣ်ဒီး ပံၤပူၤဝဲဒၣ်လၢဟီၣ်ခိၣ်ချၢဒီဖျၢၣ်ဒ်သိးပထံၣ်ဘၣ်ခဲခဲလၢ Iran မၤဝဲဒၣ်န့ၣ်မ့ၢ်နီၤ. ဒီးဒ်သိးပတဲန့ၣ် Iran ဒ်မ့ၢ်ဘၣ်ဒုးဒုးတနၢၤဘၣ် ထံရူၢ်ကီၢ်သဲးဒီးဂံၢ်တဆူၣ်ဘၣ် စံးယဲတအိၣ်ဘၣ် ဒီးအဝဲသ့ၣ်န့ၣ် အိၣ်ဒီးသ့တမံၤလီၤလၢမၤပံၤပူၤမၤအထီတၢ်ဒီးမၤယံာ်မၤပျဲၤအဃိန့ၣ် ဒီးထံကီၢ်လၢအကဲပာ် super power သ့ၣ်ဒီးကဘၣ်ဂုာ်ကျဲးစၢးဘှါဝဲဒၣ်န့ၣ်လီၤ. ဒီးလၢဘှါဘှါဘှါအကျါန့ၣ်ဒီး ကိးထီၣ်ဒီးသိၣ်တမှံၤဒီး NATO တရၢန့ၣ်ဒီး ကနၣ်ဃုတနီၤ တကနၣ်ဃုတနီၤ မၤဘူၣ်တနီၤ တဘူၣ်တနီၤ အဲၣ်ဒိးမၤစိးသးတနီၤ တအဲၣ်ဒိးမၤစိးဘၣ်သးတနီၤ ဒီးမၤပှံၢ်ထီၣ်ဝဲဒၣ်ကီၢ်ခိၣ် Donald Trump အသးန့ၣ် ဒီးတခီမ့ၢ်လၢကီၢ်ခိၣ် Donald Trump ထီၣ်န့ၣ် တမ့ၢ်အသိၣ်မှံၤန့ၣ်ဂ့ၤနီတဘျီဘၣ်. ယတဲက့ၤအဝဲတကျ့မ့ၢ်အိၣ်လၢအမဲရကၤတဂၤ ကနၣ်ဝဲတမုာ်ဘၣ်. တဲဝဲဒၣ်လၢသးတနၢ်ဟူနီတဘျီဘၣ်. မ့ၢ်အကနၣ်ဝဲဧါ မ့ၢ်အတနၢ်ဟူဘၣ်ဟီ မ့ၢ်အနၢ်ဟူနၢ်တပၢၢ်သ့ၣ်ညါဘၣ်နီၤ နထံၣ်လီၤ နထံၣ်လီၤ အတဲဝဲ ဒီးအိၣ်ဒၣ်လၢနတူၢ်လိာ်တတူၢ်လိာ်လီၤမ့ၢ်နီၤ. ဒီးအဝဲအသီတဘျီကဒီးလံ ကိးမုၢ်နံၤဒဲးန့ၣ် သိၣ်မှံၤသ့ၣ်တဖၣ်န့ၣ် မၤတၢ်မ့ၢ်တဘၣ်ဝဲဒၣ်ဒ်သိးလၢ ကီၢ်ခိၣ် Donald Trump order ဝဲဘၣ်န့ၣ်ဒီး ဘၣ်တၢ်မၤပျံၤမၤဖုးအီၤ ဘၣ်တၢ်ဆိၣ်အီၤ ဘၣ်တၢ်တဲနၤတဲကျဲၤအီၤလီၤ. ဒီးလၢန့ၣ်ဒိၣ်နာ်က့ အတၢ်ဘျဲထီၣ်ဘျဲဒီးဘၣ်က့ၤ ဒီး Europe ထံကီၢ်တနီၤနီၤန့ၣ် တူၢ်ဘၣ်ဝဲဒၣ်လၢအမဲရကၤန့ၣ် တမ့ၢ်ဝဲဒၣ် democracy လၢၤဘၣ်. အလီၤဂာ်က့ၤသးလၢ dictator လီၤ မၤဆူၣ်မၤကိၤဒၣ် ဘၣ်မၤဒ်သိးအဝဲတဲလဲၤလဲၤလီၤနီၤ. ပူၤထီၣ်ဒီးတတၢပီတၢပီ တတဲနီတမံၤမံၤ တုၤလၢမၤတပှၢ်တၢၢ်ဒီး နမ့ၢ်တကနၣ်ဃုာ်အမၤပျံၤမၤဖုးနၤ တၢ်ဝဲန့ၣ်မၤသးစဲလဲၣ် မုၢ်ကီၢ် တၢ်ဝဲန့ၣ်မၤသးပထံၣ်ဘၣ်လၢ communist ထံကီၢ် dictator ထံကီၢ်န့ၣ်လီၤ. ဒီးမၤလဲၤမၤက့ၤဒီး ကဟဲပၢၢ်ထီၣ်ဒီးဝဲဒၣ်လၢအမဲရကၤထံကီၢ်အဃိသတးန့ၣ် အဝဲ EU ထံကီၢ်တနီၤနီၤ တမ့ၢ်ကိးဘ့ၣ်ဘၣ်နီၤ ဘၣ်သ့ၣ်တမ့ၢ်ကိးဘ့ၣ်ဘၣ် ဘၣ်သ့ၣ်တနီၤနီၤန့ၣ် တူၢ်ဘၣ်ဝဲဒၣ်လၢ အတလီၤဂာ်ဝဲဒၣ်ဒ်သိးလၢ democracy ထံကီၢ်လၢအဂီၢ်အါလၢၤဘၣ်. သုကက့ၤဆိကမိၣ်ဒီးသုတူၢ်လိာ်တတူၢ်လိာ် သ့ၣ်ညါဘၣ်နီၤ. ဒီးဖဲဖဲန့ၣ် ယက ဖဲမဟါတနံၤ Donald Trump post လီၤစ့ၢ်ကီးဝဲဒၣ်နီၤ တၢ်ကစီၣ်တနီၤနီၤဟူထီၣ် တနီၤနီၤဒ်န့ၣ်ကထံၣ်ဝဲဒၣ်လီၤ အါတက့ၢ်လီၤနီၤ. မ့ၢ် Germany ဧါ မ့ၢ် Italy ဧါ France ဧါနီၤ ထံကီၢ်တဘျုးဘ့ၣ်ဒီး မ့ၢ်ဖုၣ်ခီၣ်ဟးဝဲ တဲဝဲဒၣ်လၢ ပိၢ်စၢ်လၢကဟဲမၤစၢၤဒီး Malaysia ဘၣ်မနုၤလဲၣ် Malaysia န့ၣ် အိၣ်ဝဲဒၣ်လၢ border peace အကျါန့ၣ်ဧါ အအိၣ်ဝဲဒၣ်လၢ Donald Trump border peace အကျါအဃိသတးန့ၣ် ကဟဲလိၤလိၤ သနာ်က့ Iran န့ၣ် တဲပလီၢ်ဝဲဒၣ်လံ ထံကီၢ်လၢအမ့ၢ်ဆိကမိၣ်ဝဲဒၣ်လၢအကဟဲ ပၣ်ဃုာ်ဂီၢ်ဃုာ်ဟဲတွံၢ်နုာ်အသးန့ၣ်နီၤ နသုဝဲန့ၣ်ကကဲထီၣ် target လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် ထံကီၢ်တနီၤနီၤန့ၣ်နီၤ တမ့ၢ်လၢအပျံၤယဲၢ်ဘၣ် နာ်က့ တအဲၣ်ဒိးပၣ်ဃုာ်ဘၣ် ဘၣ်မနုၤလဲၣ် ထဲတၢ်ဒုးဝဲအံၤန့ၣ် အရှုံးရၣ်လံမ့ၢ်နီၤ အဃိန့ၣ် နမ့ၢ်ဖုလီၤ ယၤမ့ၢ်ဖုလီၤန့ၣ် တဘျီတခီၣ်လၢအခီၣ်ထံးခါ Ukraine Russia တၢ်ဒုးန့ၣ် ပဆိကမိၣ်မ့ၢ် တဘျီညါန့ၣ် ကဲထီၣ်ဟီၣ်ခိၣ်တၢ်ဒုးသၢဘျီဘျီလၢသု ဟီၣ်ခိၣ်တၢ်ဒုးသၢဘျီန့ၣ် မ့ၢ်ကဲထီၣ်ကကဲထီၣ်ဒီးသးဖဲ Europe ဖဲလီၤ. တၢ်တၢတဘျီခံတဘျီအိၣ်ဖဲဖဲန့ၣ် အဃိသတးဒီးသၢဘျီ ပဆိကမိၣ်သးကဘၣ်မ့ၢ် Ukraine Russia လီၤ မၤလဲၤမၤက့ၤလီၤ တကဲထီၣ်ညီညီဘၣ်. ကဲဒီးလၢ Middle East တၢ်ဒုးဒီး မၤလဲၤမၤက့ၤကဲလီၤဂာ်လၢအလၢ်လၢ်ကအိၣ်ဒၣ်လၢ ဟီၣ်ခိၣ်တၢ်ဒုးသၢဘျီမ့ၢ်ကဲထီၣ်ကကဲထီၣ်ညီဒိၣ်တၢ်တခါအံၤ ပကတဲသးတၢ်ကစီၣ်ခံဘိတဘိလၢအဝဲ Iran ထုးထီၣ်ဝဲဒၣ် nuclear တဝီညါန့ၣ် အမ့ၢ်အဲၣ်ဒိးခးဝဲဒၣ် Europe သ့ၣ်န့ၣ်တုၤခဲလီၤဒီးတနံၤညါအံၤခးဝဲဒၣ်စ့ၢ်ကီး အ့ကလံးဒီးအမဲရကၤ military လၢ ကီးတဖျၢၣ်အပူၤမ့ၢ်နီၤ ပတဲသးကအု အဃိဒီးခဲခဲအံၤန့ၣ် အဝဲ ယတဲဘၣ်ဃးတၢ်ဂ့ၢ်ခါအံၤနီၤ အဃိသတးဒီး Donald Trump တဲဝဲဒၣ်လၢ ခီပညီ NATO န့ၣ် မ့တမ့ၢ်ဝဲဒၣ်လၢ ယဖးဝဲဒၣ်လၢလံာ်ပူၤနီၤ ဖဲဖဲအံၤဒီး ယတန့ၢ်ဟဲကၠီဘၣ်အဃိသတးန့ၣ် NATO န့ၣ် မ့တမ့ၢ်ဝဲဒၣ်လၢအမဲရကၤဘၣ်န့ၣ် အလီၤဂာ်ဒ်သိးလၢလံာ်ကဘျံးလီၤ. တၢ်လၢလံာ်ကဘျံးမ့ၢ်န့ၣ် လံာ်ကဘျံးလီၤမ့ၢ်နီၤ မၤတၢ်သ့နီတမံၤဘၣ် ကးခိၣ်လီၤ ဘၣ်ဒီးထံတလီၤပှဲၤလီၤ နတ့ထးရ့ဒီး ညၣ်သံလီၤ အဝဲနဒွဲၣ်ဒီးကဲၤထီၣ်လီၤမ့ၢ်နီၤ. အလီၤသးလၢအဝဲဒၣ် paper လီၤ. အဃိဒၣ်န့ၣ် မ့ၢ်တဘၣ်ဒီးအမဲရကၤဘၣ်န့ၣ် နသ့လီၤနီၤ. အဃိဒီးခဲကဲန့ၣ် သးတအဲၣ် အဝဲသ့ၣ်န့ၣ် တအဲၣ်ဒိး join ဝဲဒၣ်တၢ်ဒုးလၢကမၤပတုာ်ဝဲဒၣ် Iran အ nuclear တၢ်ဖံးတၢ်မၤဘၣ်. ဒ်သိးလၢ Europe သ့ၣ်တဖၣ်န့ၣ် ဂဲၤလိာ်ဝဲဒၣ်လၢထံရူၢ်ကီၢ်သဲးတခီပၤလဲၤလိာ်နီၤ. ဘၣ်မနုၤဃိလဲၣ် ပှၤတလီၢ်ကီၢ်တၢ်ဒုးအီၤ ပှၤတအဲၣ်တၢ်ဒုးဘၣ်ဒီး မ့ၢ်ဒုးန့ၣ်က့ သနာ်က့န့ၣ် မ့မ့ၢ်ကွၢ်ခဲကဲန့ၣ် နဘၣ်ဒုးလီၤ နဘၣ်ဒုးလီၤ ဒ်သိးလၢ Iran ဒီးအံၣ်စရ့လး ပှၤသ့ၣ်ညါအဘူးကတၢၢ်န့ၣ် အံၣ်စရ့လးလီၤ အံၣ်စရ့လးသ့ၣ်ညါ Iran အဂ့ၢ်ဘူးကတၢၢ်လီၤ. မ့ၢ်မနုၤအိၣ်မနုၤအိၣ် မတၤအိၣ်မတၤအိၣ်ကဲန့ၣ်မ့ၢ်နီၤ. အဃိန့ၣ်ဒီး ခဲကဲန့ၣ် နသုတအဲၣ်ဒိး join ဝဲဒၣ်လၢတၢ်ကမၤဝံၤဝဲဒၣ် Iran nuclear တၢ်ဖံးတၢ်မၤသ့ၣ်တဖၣ်န့ၣ်ဘၣ်. ဒီးခဲခဲအံၤန့ၣ်နီၤ ခီပညီ ဒ်သိးပတဲန့ၣ် တၢ်ခဲလၢာ်ခဲဆ့န့ၣ် နကဘၣ်မၤနၢၤ နကဘၣ်မၤဝံၤအီၤန့ၣ်လၢ အဝဲတၢ်ဒုးလီၤမ့ၢ်နီၤ. ဒီးခဲခဲအံၤန့ၣ် ဖျါသးလၢအမဲရကၤန့ၣ် တဲဝဲဒၣ်လၢ ပမၤန့ၢ်သုတၢ်ဖံးတၢ်မၤလၢအကီသ့ၣ်တဖၣ်န့ၣ် ဝံၤကၠီလံ. ဒီးခဲခီဖျိသးလၢသုပှ့ၤထီၣ်ဒီမနုၤပှ့ၤထီၣ်ဒီးသု complain သုကဒုးကဒံး သုတဲအါတၢ်ဒီး သုတဝဲနုာ်လီၤမၤစၢၤ ဒီးသုတဝဲနုာ်လီၤမၤစၢၤ အဃိဒီးသုဘၣ်ဝဲနုာ်မၤစၢၤ အဃိန့ၣ် အိၣ်ထဲ complain တခါန့ၣ် တကဲထီၣ်ဘၣ်. ဒီးအဝဲလၢတၢ်ဖံးတၢ်မၤလၢအကီန့ၣ် သးမၤဝံၤကၠီလံစံးတၢ်န့ၣ် ဒ်သိးလၢဝဲလဲၤဒုးဝဲဒၣ် လဲၤခးဝဲဒၣ်မ့ၢ် defense အလီၢ် မ့ၢ်ကဘီယူၤတၢ်လီၢ် အဒိတၢ်လီၢ် ဒ်သိးပတဲန့ၣ် ဃိးဆံခွံဆံမျးယၤဟးဂီၤကၠီလံ ဒ်သိးအဝဲတဲဝဲဒၣ်အသိးန့ၣ်မ့ၢ်နီၤ သုနၢ်ဟူအသိးန့ၣ်လီၤ. အဃိန့ၣ် ခဲအိၣ်က့ၤလၢအညီညီဖိလီၤဒီး လဲၤဃီၤမ့ၢ်လၢ Hormuz န့ၣ် လဲၤဆှၢလီၤသုကဘီထံသးယဃ့ထီၣ်န့ၣ် ဒီးမၤသကိးဆီၣ်သနံးသကိး လၢန့ၣ်ဒိၣ်ဝဲဒ်သိးပတဲန့ၣ်နီၤ ဒ်လဲၣ်ဒ်လဲၣ်န့ၣ် အဝဲသ့ၣ်န့ၣ် မၤစၢၤအလီၢ်မ့ၢ်သ့န့ၣ် ကမၤစၢၤ သနာ်က့ မ့ၢ်ဘၣ်တွံၢ်နုာ်အသး လၢတၢ်ဒုးပူၤဝဲနုာ်လီၤဒီးခးအဘူးဘူးဘၣ်ဒ်သိးအမဲရကၤခးအံၣ်စရ့လးခးခဲဒီး အထိၣ်ထံကၠီၤထံတၢ် ဘၣ်မနုၤဃိလၢတၢ် Iran ဒုး ဒုးပလီၢ်အဝဲသ့ၣ်စ့ၢ်ကီး ဘၣ်ဆၣ်သနာ်က့ ခဲခဲဒုး ဘၣ်သ့ၣ်အထိၣ်ထံကၠီၤထံဝဲဒၣ်ကန့ၢ်ဒံး မုၢ်တနံၤလၢထိၣ်ထံကၠီၤထံမ့ၢ်တန့ၢ်လၢၤဘၣ်န့ၣ် မ့ၢ်ဘၣ်ခးကဘၣ်ခးလီၤ. ဘၣ်မနုၤလၢခဲခဲန့ၣ် Iran န့ၣ် စးထီၣ်ထုးထီၣ်ဝဲဒၣ်တၢ်စုတၢ်ဝဲၤလၢ ပှၤတဆိကမိၣ်သ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်လံ. အဃိန့ၣ် မ့ၢ်ပျဲအီၤဒ်အံၤဒ်တသ့ဘၣ်. နကဘၣ်မၤဝံၤအီၤလၢကျဲတဘိဘိ ဒီးအဝဲသ့ၣ်န့ၣ် ကအိၣ်ခိးကွၢ်လၢတၢ်အိၣ်သးဖီခိၣ်မ့ၢ်ဆံးန့ၣ်ဒ်လဲၣ် မ့ၢ်အပတီၢ်ထဲန့ၣ်တုၤဒံးဘၣ် မ့ၢ်ပတီၢ်မ့ၢ်တုၤလၢနၤခးခးယၤခး Iran ခး Europe န့ၣ် အဝဲန့ၣ် ကဲထီၣ်ဟီၣ်ခိၣ်တၢ်ဒုးသၢဘျီတဘျီသ့မ့ၢ်နီၤ. အဃိဒီးခဲန့ၣ် Donald Trump တဲဝဲဒၣ်လၢ တၢ်လၢအကီဒီးပမၤန့ၢ်သုဝံၤကၠီလံ အိၣ်က့ၤလၢအညီလီၤ သုတမၤဘၣ်ဒီးကွၢ်လၢသုကစၢ်လီၤမ့ၢ်နီၤ. ဒီးအဝဲသုဟဲ complain တၢ်ဒ်အံၤဒ်နုၤလၢတၢ်ပှ့ၤထီၣ်မနုၤမတၤန့ၣ် အဃိသတးန့ၣ် နသုတရၢအံၤန့ၣ်နီၤ Cold War တၢ်လၢ Cold War ဟီဒ်န့ၣ် တၢ်လၢ Cold War န့ၣ် ယိၤတဲဝဲဒၣ်လၢခံချးမ့ၢ်နီၤ ညီနုၢ်န့ၣ် တၢ်ကတိၤသ့ၣ်တဖၣ်န့ၣ် ပှၤတသူအီၤလၢသိၣ်လၢမှံၤဘၣ်. ပှၤသူအီၤလၢဒုၣ်ဒါ ပှၤသူအီၤလၢဒုၣ်ဒါမ့ၢ်နီၤ ဒ်သိးလၢနဒီမါဒီသကိး နဒီသိၣ်ဒီမှံၤန့ၣ် ခီပညီ နမ့ၢ်တဲအံၤတဲလံာ်ဒၣ်မ့ၢ်ဂ့ၤ နမ့ၢ်တဲတၢ်ကတိၤ အပတီၢ်ဒ်သိးလၢ Cold War န့ၣ် ပှၤတသူအီၤဘၣ်ဆၣ်သနာ်က့ Donald Trump န့ၣ် သူဝဲဒၣ်မ့ၢ်နီၤ. အဃိန့ၣ်ဒီး ဒ်သိးလၢ ထံရူၢ်ကီၢ်သဲးအတၢ်ဖံးတၢ်မၤန့ၣ် သိၣ်မှံၤတဖုဒီးတဖုလၢအ policy န့ၣ် အမ့ၢ်ပတီၢ်မ့ၢ်တုၤလၢအကိးသးလၢ Cold War ဘၣ်န့ၣ် တမ့ၢ်ဒ်သိးလၢ အတၢ်ရ့လိာ်မုာ်လိာ်ဂ့ၤလၢၤဘၣ်. ဒီးဘၣ်မနုၤဃိလၢသးဝဲဒၣ် Cold War န့ၣ် ပှၤကသူဝဲဒၣ်ဒ်သိးလၢဒုၣ်ဒါပတီၢ်လီၤ. သနာ်က့ခဲခဲအံၤဒ်န့ၣ် ခွဲးတဘၣ်လၢၤဘၣ်. မ့ၢ် Russia ကဲက့ၤဒုၣ်ဒါ Russia ကဲက့ၤသိၣ်မှံၤဧါ NATO ဒီးသိၣ်မှံၤဒီး ဟီၣ်ထံခါတၢ်ဒုး ဟီၣ်ခိၣ်တၢ်ဒုးခံဘျီဒီး တ့ထီၣ်သကိးဝဲဒၣ်ဒီး NATO န့ၣ် တ့ထီၣ်သကိးဝဲဒၣ်ဒီး NATO ဒီးအမဲရကၤဒီး Europe တရၢန့ၣ် မၤလဲၤမၤက့ၤလၢခံလီၤဒ်န့ၣ် ခဲခဲအံၤန့ၣ် အဝဲ NATO သိၣ်မှံၤတရၢလၢအတ့ထီၣ်သကိးသးဒီးကဲထီၣ်ဝဲဒၣ် member အါထီၣ်အါထီၣ်န့ၣ် ကိးလီၤက့ၤသးလၢ Cold War မ့ၢ်နီၤ ကိးလီၤက့ၤသးကဲကဲန့ၣ် အဃိသတးန့ၣ်ဒီး သ့ၣ်ညါလၢၤဘၣ်နီၤ အဝဲလၢ it is what it is လၢတၢ်မၤအသးန့ၣ်လီၤ. ကဲ ဖဲဖဲယကတဲဝဲဒၣ်စဲး ဖဲပှဲၤယတဲပှဲၤမနုၤလဲၣ် 19 မံးနံးလံ ပကတဲဘၣ်လိာ်သးတစဲးဖိလၢ မ့ၢ်ကအုယသးယတဲန့ၣ်မ့ၢ်နီၤ တၢ်ကအိးထီၣ်ကွံာ်ဝဲဒၣ် Hormuz Strait န့ၣ် ဒ်သိးလၢမရ့သုးလဲၤလီၤ ကတဲာ်ကတီၤထီၣ်သး USS ကဘီထံဖးဒိၣ် Astra န့ၣ် စးထီၣ်ဟးထီၣ်လံ ဒီးကလဲၤလီၤဝဲဒၣ်လၢအသီတဖု ဒ်သိးလၢကလီၤဝဲဒၣ်လၢ ground ကသ့ဝဲဒၣ်ကီၢ် ကီၢ်ခါတဘ့ၣ်န့ၣ် ဒီးကအိးထီၣ်ကွံာ်ဝဲဒၣ် Hormuz Strait ဒီးကနုာ်လီၤဝဲဒၣ်လၢခီၣ်ကျဲ ဒီး ခံပတီၢ်လၢအကတၢၢ်တဖျၢၣ်န့ၣ် ကသ့စ့ၢ်ကီးဝဲဒၣ် က seize ဝဲဒၣ် uranium အတၢ်လီၢ်လၢ Iran ပကိးဝဲဒၣ် Natanz န့ၣ်လီၤ. ဒီးခဲခဲအံၤန့ၣ် Iran တဲဝဲဒၣ်ကလဲၣ်မ့ၢ်နီၤ Iran နာ်က့န့ၣ် စးထီၣ်ဟ့ၣ်ပလီၢ်ဝဲဒၣ် ဒ်သိးပတဲန့ၣ် ခဲန့ၣ် တပျံၤလိာ်သးနီတဂၤဘၣ် တဲပြဲၢ်တကိးတဲပြဲၢ်ဆီၣ်လိာ်သးလံ ဒီး ဒ်သိးပတဲန့ၣ်နီၤ လီၤဆီဒၣ်တၢ်တၢ်နုာ်လီၤလၢခီၣ်ကျဲန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မးလၢပှၤ expert တနီၤနီၤတဲဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး အဝဲသ့ၣ် ဒ်သိးပတဲန့ၣ်မ့ၢ်နီၤ ပှၤမၤ အဝဲသ့ၣ်မၤဝဲဒၣ်ဒီးအတၢ် plan ဒီးကအိၣ်ဝဲဒၣ်လီၤ. ဒီးပမ့ၢ်ကွၢ်လၢအဝဲအပူၤကွံာ်လၢတၢ်ဒုးအဘူးကတၢၢ်ဒ်သိးလၢ Afghanistan မ့ၢ်ဂ့ၤ Iraq မ့ၢ်ဂ့ၤန့ၣ် အမဲရကၤသုးအိၣ်ကတၢၢ်ထီၣ်အဂ့ၢ်န့ၣ် တဘၣ်သးပ့ၤနီၣ်စ့ၢ်ကီးမ့ၢ်နီၤ. အဃိသတးန့ၣ် Donald Trump တဲမးမးလီၤနီၤ, no ခီၣ်ကျဲဒီးပတမၤဘၣ်. ဘၣ်ဆၣ်န့ၣ်ခဲခဲန့ၣ် အသိးတဲန့ၣ် မၤတမၤဒီး ခီၣ်မ့ၢ်တပာ်အီၤဒီးတကဲထီၣ်ဘၣ်အဃိန့ၣ် ခီၣ်ကဘၣ်လဲၤလီၤ. ဒီးခီၣ်ကဘၣ်လဲၤလီၤခဲခဲန့ၣ် Iran န့ၣ် Iran ဒုးအဝဲသ့ၣ်အတၢ်လီၢ်တၢ်ကျဲတၢ်အိၣ်သးဒီး အသ့ၣ်ညါဝဲအဒုၣ်ဒါလၢမ့ၢ်ဝဲဒၣ်အံၣ်စရ့လးအမဲရကၤန့ၣ် ကူၣ်တၢ်ကဲလဲၣ် အိၣ်ဒီးတၢ်စုတၢ်ဝဲၤမနုၤမတၤလဲၣ်န့ၣ် အမၤလိန့ၢ်ဝဲ ဒီးအဝဲသ့ၣ်နာ်က့လၢတၢ်ခူသူၣ်န့ၣ် အဝဲဒၣ်လၢတၢ်ခူသူၣ်လၢတၢ်လီၢ်ခံန့ၣ် အတဲဝဲတနီၤလီၤ. အတၢ်စုတၢ်ဝဲၤန့ၣ် အိၣ်တုၤလၢခးဒၣ်ကံလိတကထိခံထိ အနီၢ်ကီၢ်န့ၣ် အါန့ၢ်န့ၣ်ဒံး အတဲဝဲဒၣ်ကဲ အတတဲတၢ်မ့ၢ်တၢ်တီဘၣ်. ဒ်သိးအံၣ်စရ့လးတဲဝဲဒၣ်မ့ၢ်နီၤ အံၣ်စရ့လးတနာ်အီၤ Iran နီတဘျီဘၣ်. အဃိဒီး Iran န့ၣ် နာ်အီၤတဘူၣ်ဘၣ်. အတၢ်မ့ၢ်အိၣ်10ဝဲတဲ အတၢ်မ့ၢ်အိၣ်20တဲသးတၢ်အိၣ်ယဲၢ် အတၢ်မ့ၢ်အိၣ်100န့ၣ် အတတဲသးတၢ်အိၣ်နီတမံၤဘၣ်. အဃိန့ၣ်လီၤဘၣ်ယိၣ်ဒိၣ်မး အဃိန့ၣ် တဘျီညါ strike လၢ strike လၢအဃၣ်လၢသံမ့ၢ်နီၤ. အဃိန့ၣ်ဒီးခဲခဲန့ၣ် မ့မ့ၢ်လၢ Iran န့ၣ် နကထံၣ်ဝဲဒၣ်တၢ်ဘၣ်ဒိဘၣ်ထံးဒုးအိၣ်ထီၣ်ဝဲဒၣ်လၢ ဘၣ်ဃးလၢ ပီၣ်လဲၣ် Persia ဖဲန့ၣ်မ့ၢ်နီၤ Iran အကွၢ်လီၤပီၣ်လဲၣ် Persia Gulf ဒီး Persia Hormuz သ့ၣ်တဖၣ်န့ၣ်န့ၣ် Iran control ဝဲဒၣ်န့ၣ်န့ၣ် Iran ဟီန့ၣ်န့ၣ် ဒ်သိးပတဲန့ၣ် အသူဝဲဒၣ်တၢ်ဒုးပၠီၤကၢ်တၢ်ဒုးလၢ ဒ်သိးလၢတမျးဒုးတၢ်မ့ၢ်န့ၣ် ဒုးလီၤဒီးဟဲက့ၤဂုာ်ခံစံၣ်ခူသူၣ်နီၤ ဘၣ်မနုၤအသ့ၣ်ညါဝဲ အမၤဝဲတနၢၤဘၣ် အမၤအမဲရကၤ မ့ၢ်ဘၣ်လၢသုးနီၣ်ဂံၢ်ဒုးမၤတနၢၤဝဲတၢ်စုတၢ်ဝဲၤ အဝဲသ့ၣ်န့ၣ် အိၣ်လၢမၤဟးဂီၤတၢ်တမံၤလီၤ. မၤဟးဂီၤတၢ် ဟဲဖျိးထီၣ် ဘၣ်စံၣ်ခူသူၣ် ဟဲဖျိးထီၣ် စံၣ်လၢအဂၤတလိၣ် ယဲန့ၣ်မ့ၢ် ဒ်သိးလၢပှၤဟဲက့ၤမၤကဒီးတဘၣ်ဘၣ် ကဲန့ၣ်ဘိမ့ၢ်နီၤ ဒီးအဝဲသ့ၣ်သူဝဲဒၣ် drone လၢထံ drone လၢကလံၤ အဘူးကတၢၢ်နီၤ အဝဲသ့ၣ်သူဝဲဒၣ် drone လၢထံန့ၣ် သူဝဲဒၣ်ကဘီဖိဆံးဆံးဖိဒီးစံၣ်ချ့မး စံၣ်ချ့မးနီၤ လၢလီၤဆီဒၣ်လၢပီၣ်လဲၣ်နီၤ ဒီးအဝဲဆှၢထွဲတၢ်ခံဒီး drone လၢကလံၤ လၢပကိးဒၣ် drone Shahed 136 အဝဲဆှၢထွဲတၢ်ခံဒီး အဃိန့ၣ် ဟဲလၢမူကပိာ်လိၤက့ ဟဲဝဲဒၣ်လၢထံက့ ကဲ တမ့ၢ်ဟဲတဘ့ၣ်ခံဘ့ၣ်ဘၣ် မူကီၢ်သ့ၣ် လၢဒီးတဘျီန့ၣ် ဒီဖှဲးဒ်သိးလၢတၢ် တၢ်ဟဲထီၣ်လၢတၢ်ပူၤစဲန့ၣ်မ့ၢ်နီၤ အဃိတၢ်ဆၢဟါန့ၣ် နမ့ၢ်တဒ်ညီနုၢ်ဘၣ်န့ၣ် နဒ်ကီယဲ တၢ်ဒုးစဲစါမ့ၢ်မ့ၢ်နီၤ အဃိသတးန့ၣ်ဒီး အဝဲဒၣ်လၢထံန့ၣ် Iran ပျဲလီၤဝဲဒၣ်အစံ drone သ့ၣ်တဖၣ်န့ၣ် လၢအတ့ထီၣ်ဝဲဒၣ်န့ၣ် ဆံးဆံးဖိဒီးစံၣ်ချ့မး ဒီးဟဲတဘျီဃီန့ၣ် တမ့ၢ်ဟဲတဘ့ၣ်ခံဘ့ၣ်ဘၣ်နီၤ ဟဲတဘျီဒီဖှဲး ဒီးတမ့ၢ်အတၢ်ပှ့ၤဒိၣ်ယဲဘၣ်နီၤ အဝဲမၤဝဲဒၣ်စ့န့ၣ်အဃိန့ၣ် ဟဲဒ်သိးတၢ်ဟးထီၣ်လၢတၢ်ပူၤန့ၣ် ဒီးလၢလီၢ်ခံနီၤ ကဲလၢ လၢဒုၣ်ဒါသ့ၣ်တဖၣ်န့ၣ် ကဲ ဘၣ်သဂၢၢ်ဝဲဒၣ်ဒီးလၢထံစံ drone ယဲဒီး လၢန့ၣ်ကလံၤဒီးဟဲက့ၤ ဒီးပျဲလီၤဝဲဒၣ်အ drone Shahed ဒီးဟဲယူၤ ဒီးဟဲတဘျီန့ၣ် ဘ့ၣ်လၢကယၤဒ်သိးပတဲ တမ့ၢ်ဟဲခံဘ့ၣ်သၢဘ့ၣ် အဃိန့ၣ် လၢတၢ်အံၤတခါဖိန့ၣ် အဝဲဒုးအိၣ်ထီၣ်ဝဲတၢ်ဟးဂီၤသ့ အတခါနီၤ အဃိန့ၣ် တၢ်ဝဲနုာ်လီၤလၢခီၣ်ကျဲန့ၣ် မ့ၢ်တၢ်လၢ အဝဲအကီက့ၤ ကဝဲနုာ်ဒီးကီကီလၢဝဲနုာ်လၢမ့ၢ်ဟးထီၣ်န့ၣ် ကမၤလီၤသးကဲလဲၣ် အဝဲကထံၣ်ဝဲဒၣ် China ဒီးကလိၣ်ဘၣ်ဝဲဒၣ်စံးသပှၢ်ကတၢၢ်န့ၣ်လီၤ. ဒီးတၢ်သ့ၣ်တဖၣ်န့ၣ်န့ၣ် ကဘၣ်အိၣ် ready အသးမုၢ်မုၢ်နီၢ်နီၢ်လၢကမၤဝဲဒၣ် ဒီးရဲၣ်ကျဲၤဝဲဒၣ်လံဒီးပနာ်လၢကအိၣ်ဝဲဒၣ်တၢ်ရဲၣ်ကျဲၤလီၤဆံး လီၤတံၢ်လီၤဆဲး အဃိန့ၣ် နၤနၤယၤပှၤကအိၣ်ခိးကွၢ်ဝဲဒၣ်ပှဲၤကါန့ၣ်လီၤ. ဒီးဖဲဖဲန့ၣ် Iran န့ၣ် အကိးဝဲဒၣ် အိၣ်ဝဲဒၣ်ဒီးအခိးနီၤ အိၣ်ဝဲဒၣ်ဒီးအ motto လၢကိးဝဲဒၣ် AA/AD နီၤ တၢ်လၢ AA/AD န့ၣ် အဝဲဒၣ် active exit မ့မ့ၢ်လၢ AD န့ၣ် area deny နီၤ ကဲဖဲဖဲန့ၣ် ပကတဲန့ၢ်လိာ်သးလၢ ဖဲဖဲအံၤလၢပတဲဝဲဒၣ်လၢ active exit န့ၣ် Iran န့ၣ် အိၣ်ကတီၤအသးလၢ လီၤဆီဒၣ်တၢ် တၢ်လီၢ်လၢအဝဲသ့ၣ်အိၣ် တၢ်လီၢ်လၢအဝဲသ့ၣ်ပၢ တၢ်လီၢ်အဝဲသ့ၣ် control ညီနုၢ်ဝဲဒၣ်န့ၣ် တၢ်လၢ active exit န့ၣ် စံးတၢ်လၢအဝဲ အတပျဲဝဲဒၣ်ဒုၣ်ဒါန့ၣ် ဟဲဝဲနုာ်န့ၢ်ညီညီဘၣ် အဝဲခီပညီ အဝဲသ့ၣ်အိၣ်ကတီၤသး အိၣ်ကတဲာ်ကတီၤဃာ်အသးန့ၣ် ဒုၣ်ဒါပှၤလၢတၢ်ချၢသ့ၣ်တဖၣ်န့ၣ် ဟဲ exit အီၤန့ၢ်ညီညီဘၣ် ဟဲဝဲနုာ်န့ၢ်ညီညီဘၣ်န့ၣ် ပကိးဝဲဒၣ်လၢ AA နီၤ active exit နီၤ မ့မ့ၢ်လၢ area deny န့ၣ် စံးတၢ်န့ၣ် အဝဲန့ၣ် အိၣ်ကတဲာ်ကတီၤသးလၢ အတပျဲနုာ်ဝဲဒၣ်ဒုၣ်ဒါနီတစဲးဘၣ်နီၤ deny လီၤ ကဲနမ့ၢ်ဟဲန့ၣ် deny deny စံးတၢ်န့ၣ် အဝဲ တတူၢ်လိာ်နၤလၢယလီၢ်ကျဲဘၣ်, တတူၢ်လိာ်နၤလၢယဟီၣ်ကဝီၤ, တတူၢ်လိာ်နၤလၢယထံပီၣ်လဲၣ်ပီၣ်တြီၤဘၣ်, အဃိန့ၣ် ယ deny နၤ. အဃိန့ၣ် တၢ် deny သ့ၣ်တဖၣ်န့ၣ် အဝဲအိၣ်ကတီၤသးလၢတၢ်စုတၢ်ဝဲၤလၢပတဲဝဲဒၣ် တၢ်ဒုးဒ်သိးလၢတမျးတၢ်ဒုးမ့ၢ်န့ၣ်မ့ၢ်နီၤ. အဃိန့ၣ်ဒီး လၢပတဲဝဲဒၣ် AA ဒီး AD လၢ Iran အိၣ်ကတီၤသးဟီဒ်န့ၣ် အမဲရကၤမ့ၢ်သ့ၣ်ညါဆိဝဲဒၣ်န့ၣ်ဒီး ကဘၣ်ကတီၤသးဒ်လဲၣ်န့ၣ် မ့ၢ်တၢ်လၢရ့ဒိၣ်စ့ၢ်ကီး ဘၣ်မနုၤလဲၣ် Iran နာ်က့န့ၣ် အဝဲ အိၣ်ကတီၤသးလၢတပျဲဝဲဒၣ်ပှၤဟဲဝဲနုာ်ညီညီဘၣ်. အဃိန့ၣ် တဟဲဝဲနုာ်ညီညီလၢတကဟဲဝဲနုာ်တၢ်တညီညီဘၣ်အဘၢၣ်စၢၤတခါန့ၣ် မ့ၢ်တၢ်မနုၤလဲၣ်. အဝဲန့ၣ်မ့ၢ်တၢ်လၢရ့ဒိၣ်စ့ၢ်ကီး မနုၤအိၣ်ပာ်သးလဲၣ်. ဘၣ်မနုၤလဲၣ် ခဲကနံၣ် Iran အိၣ်ကတီၤသးလၢ AA ဒီး AD ဒ်သိးပတဲမ့ၢ်နီၤ deny နာ်က့န့ၣ် နဟဲတန့ၢ်ဘၣ် တၢ်တတူၢ်လိာ်နၤဘၣ်အဃိန့ၣ် နမ့ၢ်ဟဲန့ၣ် နကဘၣ်တၢ်မနုၤလဲၣ်. နခါန့ၣ် ဘၣ်အိၣ်ခိးကွၢ်ဒီးထံၣ်န့ၣ်လီၤ. ဒ်သိးပတဲန့ၣ် တၢ်နုာ်လီၤလၢခီၣ်ကျဲန့ၣ် အမဲရကၤန့ၣ် သူအါဝဲဒၣ်လၢ helicopter တကဘီယူၤကွံာ်လီၤအသး ရ့မီၤတဲ ယူၤလီၤလၢလံာ်ထံသ့ၣ်တဖၣ်န့ၣ်န့ၣ် ကျဲတဘိ ဒီးခံဘိတဘိ မ့ၢ်ကဟဲဝဲနုာ်ညီလၢကဘီထံဒီး ကဝဲနုာ်ညီလၢ Hormuz Strait ခါန့ၣ် မ့ၢ်ဝဲနုာ်ယဲန့ၣ် ပိၢ်စၢ်ဒုး အဝဲဘၣ်ကွၢ်ဆၢၣ်မဲာ်တၢ်နးစဲးဖိ ကဘၣ်ကွၢ်ဆၢၣ်မဲာ်ဒီးကလံၤဒီး drone လၢထံ drone လၢကလံၤနီၤ. ကဲ မ့ၢ်ဟဲတ့ၢ်လီၤသးလၢကဘီယူၤဒီးကဘီ helicopter သ့ၣ်တဖၣ်န့ၣ် helicopter န့ၣ် အလီၤဘၣ်ယိၣ်ဒိၣ်မး တမူတကိးသ့ၣ် အတချ့ဘၣ်နီၤ ကကဲဝဲဒၣ် အဝဲဒၣ် Iran drone target, Iran အမျိာ် target ဘၣ်ဖုးဒီး ကဟဲကွံာ်လီၤသးလၢကိးဘျီန့ၣ် ဖီခိၣ်တဂၤဂၤ ကဲကွံာ်လီၤသးဝံၤလံမး လၢန့ၣ်န့ၣ်ဒ်သိးပတဲန့ၣ် Iran န့ၣ် အိၣ်ကတီၤသးလၢ AA ဒီး AD န့ၣ် တၢ်မနုၤလဲၣ် AA ဒီး AD န့ၣ် လၢ Iran ကတီၢ်သး နမ့ၢ်တသ့ၣ်ညါဆိဘၣ်န့ၣ် နကတထီဝဲဒၣ်သ့စ့ၢ်ကီးလၢကိးဖျၢၣ်န့ၣ်အပူၤန့ၣ်လီၤ. အန့ၣ်တခါ လၢတၢ်ကစီၣ်တဲဝဲဒၣ် လၢဘၣ် keep update လိာ်သးဒီးဘၣ်ပာ်သူၣ်ပာ်သးလၢပကထံၣ်ဘၣ်ဝဲဒၣ်ပှဲၤကါတဘျီညါ လီၤအသးပကွၢ်ဝဲဒၣ် action movie တၢ်ဒုးတၢ်ယၤခွံလီၤမးနီၤ ပထံၣ်ဘၣ်တနီၤနီၤမၤသးက့န့ၣ် ဒီးနာ်က့ဒီးကတၢၢ်န့ၣ်န့ၣ် စးလဲၤနုာ်လီၤ ဒီးပတဲမးနီၤ လူၤစိန့ၣ်တနုာ်တၢ်နီတဘျီဘၣ် အအံၤတခါ ဒီး အဝဲ မ့မ့ၢ်ကထီၣ်ဝဲဒၣ်လၢခိ ဒီးကလဲၤသ့ဝဲဒၣ်နါထါနီၤ uranium တခါန့ၣ်ဟီဒ်န့ၣ် ယကတဲဝဲဒၣ်လီၢ်ခံ ယမ့ၢ်တဲခဲအံၤန့ၣ် တမ့ၢ်လၢကတၢၢ်လၢၤဘၣ် 28 မံးနံးလံ 26 မံးနံးလံ အဃိဒီးယဆိကမိၣ်လၢယသးကဟဲတဲဃုာ်ဖဲန့ၣ်တဝံၤလၢၤဘၣ် ဘၣ်မနုၤလဲၣ် အဝဲ တၢ်လၢအခံလၢပတဲသးန့ၣ် တၢ်လၢတၢ်ကျဲၤလၢအမဲရကၤဒီးအံၣ်စရ့လးကတီၤသးခဲဘၣ်ဃးလၢ Marine သုးန့ၣ် ပိာ်ထီၣ်က့ၤ Hormuz Strait ကထီၣ် seize ကထီၣ်သ့ဝဲဒၣ်ကိးခး ဒီးကဝဲနုာ်လီၤလၢခီၣ်ဒီးကဘၣ်သ့ဝဲဒၣ် Iran nuclear အကံလိ 400 န့ၣ်တုၤလၢအန့ၣ်န့ၣ်လီၤ. တၢ်ဂ့ၢ်တခါန့ၣ်န့ၣ် ပကထံၣ်လိာ်သးလၢလီၢ်ခံတဘျီမ့ၢ်နီၤ မ့ၢ်လၢရ့ဒိၣ်မး နသ့ဝဲဒၣ် Iran အ nuclear တခါန့ၣ် မ့ၢ်တန့ၢ်ဘၣ် နမ့ၢ်တန့ၢ်ဝဲဒၣ်လၢ အမိၢ်လံၤမိၢ်ပှၢ်နီၢ်ကီၢ်ဘၣ်န့ၣ် တၢ်ဒုးန့ၣ်တဝံၤဒံးတၢ်တၢ်ဘၣ်လီၤ. ဘၣ်မနုၤလဲၣ် အဝဲ ပြဿနာ န့ၣ်တၢ်တခါန့ၣ်လီၤ. ကဲလဲၤလဲၤဒုးဟဲက့ၤ နတဲဝံၤလံ ကၠီလၢဟးဂီၤကၠီလံ ဒ်သိးလၢအပူၤကွံာ်တၢ်ဒုး12 သီဒီး ခဲကဲဒီးအိၣ်ကဒီးဒ်အမ့ၢ်ဧါ, နမၤကဲန့ၣ်တသ့ဘၣ်. တဘျီညါန့ၣ် ကဘၣ်မ့ၢ်လၢ ဟးဂီၤတပှၢ်တၢၢ်လၢထံၣ်လၢမဲာ် မ့ၢ်တဲလၢသ့လံန့ၣ် ဟဲက့ၤယီၤထီၣ်ညီတပှၢ်တၢၢ်လၢသ့န့ၣ် ပှၢ်တၢၢ်လၢထံၣ်ညီလၢမဲာ်ကကနးနး အတဘျီမးအကဝံၤဝဲဒၣ် မ့မ့ၢ်လၢကလံၤကျါလဲၤလဲၤလၢအဝဲဒၣ် state ဖီခိၣ်လၢတၢ်ကစီၣ်ပူၤလဲၤလဲၤတၢ်နီၢ်ကီၢ်ဒီး ပမ့ၢ်တထံၣ်ဘၣ်ဒီး အတဝံၤဒီးဖဲလီၤလီၤလီၤ အဝဲလၢပဘၣ်ပာ်သူၣ်ပာ်သးမ့ၢ်နီၤ. ကဲတၢ်ဘျုးလီၤ.